ဘျဲဘျဲ တၢ်ဖီကနၤဒီး ပုၢ်ဖိနီၤ. လၢပာ်နၤအဖီဒိၣ်ဖီပှၢ်လၢလံၤလၢပာ်အဝဲအဖီဆံး အဖီဆံးန့ၣ်. ဖီထံဆၣ်မး ဆ့မးဒီး ဝဲအဒံၣ်လီၤတဲာ် လီၤဆူဒီးဒူၣ်အဒံၣ်ဝးပာ် ကထီၣ်သ့ၣ်က့ၤတမူတကိး ယကထီၣ်ဒ့အီၣ်တၢ်တလိၣ်သၣ် တလိၣ်သၣ်မံၤလံ တၢ်တလိၣ်ဒိးမံၤလံ. สวัสดีครับ ဝၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ ပုၢ်ဖိဝဲၢ်ဖိမုၢ်ဂၤဖါတံၢ်ဖံဖုဒီးမူတကိးကိးဂၤဒဲးနီၤ. တနံၤညါထံၣ်ဘၣ်တပီၢ်ဒီး ထံၣ်ဘၣ်တကွၢ်နီၢ်ကၠီပိၢ် လၢယမါလါဂ့ၤမူနီၤ လၢယပုၢ်ဒ့စိဒါ အဲၣ်ဒိးဒိၣ် ကၠီတဒါနီၤ ပုၢ်ဖိနီၤ. တနံၤညါဟးဖဲလဲၣ်. တနံၤညါခူၣ်အီၣ်ဖီဖီဝါဒ်. ဟဲခူၣ်ဖီဖီဝါ ဟဲခူၣ်ဖဲလဲၣ်ပာ်လဲၣ်. ဒူၣ်အံၤ ဟဲခူၣ်အီၣ်လၢမ့ၢ်တီၢ်ကျိၤပၤ. ပုၢ်ဖိနီၤ. ဟဲတၢ်ဖီလာ် လၢတၢ်ဖီခိၣ်အါ ဟဲခူၣ်ခါဒီး ခူၣ်မုာ်ဘၣ်ပိာ်လီၤက့ၤဝဲ ဟဲဒ်အတလၢာ်ဂီၤခါယ့ၢ်ဘၣ်မး ဒီးဒူၣ်ကွၢ်လၢခူၣ်ကဲလီၤဝဲ. ယၤယၤ ယၤလီၤ ပုၢ်ဖိနီၤ ကွၢ်ဘၣ်တကိးနီၤ ဖီဖီဝါဖးအါ န့ၢ်ဖးအါ န့ၢ်တအါ တဲတဘၣ်ဘၣ်နီၤ. ဒီးပုၢ်ဖိနီၤ စီၤမုၢ်ဆးစံၣ်လီၤလံနီၤ ပုၢ်ဖိနီၤ. မနုၤလံ မနုၤလံလဲၣ်. ဖီဖီဝါန့ၣ် နအီၣ်မနုၤလံလဲၣ်. နအီၣ်မနုၤလံလဲၣ်. အီၣ်ကိၣ် နဟဲတုၤအီၤနီၤ. လၢပုၢ်ဖိဒီး ယဖိခွါဟံၣ်ဒုးကွၢ်ဖီဖီဝါ. ဘျဲဘျဲ လီၤဘျဲဒ်နီၤ ပုၢ်ဖိနီၤ. ပုၢ်ဖိလီၤ ဖီဖီဝါဒီဒူၣ်မးလဲၣ်လဲၣ်လဲၣ်. မၤနလီၢ်ခံမးဒီဒူၣ်မးဒီဖီဖီတပျံၤဘၣ်. နီၤ ဖးဒိၣ်လၢလဲၣ်လဲၣ်. န့ၣ်ဒီးပုၢ်ဖိကထံၣ်ယၤလဲၣ် ဖီဖီဝါလၢန့ၣ်. တမူတကိး နကွၢ်ဒ် ဖီဖီဝါ ဖီဖီဝါ ဖးန့ၣ် ယမ့ၢ်ခူၣ်ထံ ယလၢပူဖိလၢ လၢဖီယ ဖီဖီဝါလီၤအူနီၢ်နီၢ်လဲၣ်နီၤ. ပှၢ်ချ့မး. ပှၢ်ချ့ညါ ဖီဆံးလၢဖီဒိၣ်ခါ. ပှၢ်လံဧါမး, မၤန့ၢ်တၢ်တဖီၣ်န့ၣ်ဒ် လၢနခူၣ်န့ၢ်တဖီၣ်ဒ်. တမူတကိးလၢအပှၢ်လံနီၤ အပှၢ်ချ့မး ဖီဖီဝါ. တၢ်တဖီၣ်မးတပျံၤဘၣ်လီၤ. ပှၢ်လံဒ်. ဟံၣ်ဒုးကွၢ်လၢအဖီန့ၣ်. မ့ၢ်ကွံလၢလဲၤလဲၤ တၢ်လိၣ်အသ့ၣ် မ့ၢ်ကွံဖီလီၤတဲာ်နကွၢ်ဒ်ဝါပာ်. မ့ၢ်ကွံဖီ ပုၢ်ဖိ မ့ၢ်ကွံဖီလီၤလၢဒိၣ်မးလဲၣ်. တမူတကိးလၢနကွၢ်ဒ် မ့ၢ်ကွံဖီဒီဒူၣ်မးလဲၣ်. မ့ၢ်ကွံဖီခါဆံဆံအီၤန့ၣ် ကျဲဝံၤဒၢဧါ. ပျဲမၤလၢလဲၣ်, ကၠီတဲန့ၣ်လံ ဖီဖီဝါဒီဒူၣ်, နအီၣ်လံမ့ၢ်ဧါ, တၢ်တဖီၣ်တပျံၤဘၣ်. ဘ့ၣ်န့ၣ် စီၤမုၢ်ဆၣ်လၢခူၣ်တၢ်ဖီလာ်န့ၣ် ပုၢ်ဖိလဲၣ်, ဘ့ၣ်ဘ့ၣ်, အဲၣ်ဒိၣ်ဒိၣ်ဟဲလံ, ဟဲခူၣ်ဖီဖီဝါဒ့ၣ်. အတဲကလဲၣ်ဒၣ်, အပှၢ်မ့ၢ်တကဲဘၣ် အသးကထီၣ်လၢနီၤ. တၢ်တဖိကနၤဒီးပုၢ်ဖိနီၤ, ဘီပလဲၤလဲၣ်, တဆးတခါဒံး. ပှၤခူၣ်ဒီး, ပှၤခူၣ်ဝဲညီသ့ၣ်မးတၢ်နီၤ. အဝဲဟီၣ်ခိၣ် မူခိၣ်စူၤဝဲထံဟီၣ်ခိၣ်လီၤကပၤဒီး, ခူၣ်ညီကၢ်က့ၤလီၤ, တၢ်တဖီၣ်ဒံး ခူၣ်ဝဲတၢ်တဖီၣ်ဒံး. အပှၢ်လံနီၤ, တၢ်ခးက့ၤလီၤဘၣ်အပှၢ်လံ, ပှၢ်လံ. ပှၢ်န့ၣ်ခီလီၤလီၤ ယဘ့ၣ်ဒီဒူၣ်နီၤ ပုၢ်ဖိနီၤ လၢနခူၣ်ကဲနီၤ. တၢ်တပာ်အဖီ, တမူတကိး ကိးလၢန့ၣ်တပၤန့ၣ် အဖီဒိၣ်ဖီပှၢ်လၢလံလၢပၤ အဝဲအဖီဆံး အဖီဆံးန့ၣ်ဂ့ၤ အဖီတပှၢ်ဘၣ် အဖီဘီၣ်ကျိၤကျဲဒီး အဖီတဖိဖီဆံးဆံးလီၤနီၤ. လၢတမံၤန့ၣ် တၢ်တဖီဆၢ လၢပၤလၢပၤ အဖီအဖီဂ့ၤမး အဖီဘီလီၤ. ဒါလၢဟီပၤဒါ အဖီဘီကဲး လၢပၤအဖီဆံးန့ၣ်ဂ့ၤ အဖီဘီကဲးလၢ ဟဲဝါလၢ ဟဲဝါလၢဝါကျါလၢ မနုၤဒ်လဲၣ် တဘျုးန့ၣ် လဲၤဟံးဒုးဘၣ်လဲၣ် တဘျုးနၤ နီၢ်ကူမၤမၤလီၤ အီၣ်ဝံၤဧါ အီၣ်ဝံၤနဘၣ်ခူၣ်ကၠိပပၢ်ဖီဖီဝါနီၤ. ဟဲခူၣ်ဖီဖီဝါလၢဝါကျါနီၤ ပုၢ်ဖိနီၤ, ဝါလဲၤလဲၤနီၤကွၢ်ဒံး, တမဆါက့ၤမးနီၤ ပုၢ်ဖိနီၤ. Baby မၢလီၤ, ဟဲက့ၤလဲၣ်, ပုၢ်ဖိပူၤလဲၣ် ပိာ်ခွါ, မ့ၢ်လဲၣ်, လဲၤဖီဖီဝါလဲၣ်, ဝါသ့ၣ်ဒီးဖီဖီဝါ. အီၣ်လၢာ်လံမ့ၢ်ဧါ, ဝဲဒၣ်ဧါ, ပပၢ်ပာ်လၢ ဆိုင်ကယ် ဖီလာ်နီၤ, ကိၣ်လၢအိၣ်လၢ ဆိုင်ကယ် ဖီလာ်နီၤ အုၣ်သးမၤက့ၤအီၤနီၤ. လၢစီၤမူစၢ်လဲၤခူၣ်လၢတၢ်ဖီလာ်ဒီး တၢ်လီၤဘျ့နီၤ ပုၢ်ဖိနီၤ. လၢမုၢ်ကီၢ်ဒိၣ်နၤအါဘၣ်မ့ၢ်အပှၢ်, လၢမုၢ်ကီၢ်ဒိၣ်နၤဝဲဒၣ်ဒ်သိးလၢဖီလီၤဘှံးထီၣ်ဒီးသီ ပုၢ်ဖိလၢယဖိခွါခူၣ်လံနီၤ, ခူၣ်လံ. တၢ်နခူၣ်ဖိဖိဧါ, ခူၣ်သ့ဘၣ်, ခူၣ်သ့နမၤလၢတပၢ်ဒီး, ခူၣ်ဒံး. ခူၣ်ဒံး, ခူၣ်န့ၢ်ဧါ, န့ၢ်ဘၣ်, န့ၢ်ဘၣ်နီတမံၤဘၣ်နီၤ. ပုၢ်ဖိနီၤ တၢ်တဖီအံၤ ဖိခွါခူၣ်တန့ၢ်ဘၣ်လီၤဘျဲၣ်လံ, လီၤကီညါ. ပုၢ်ဖိလၢ ဖီဂ့ၤမး, ပျၢ်, လၢခူၣ်ဒံး, ယပုၢ်ဖိလၢ, သးပ့ၤဒၣ်လံ, အထူၣ်ဘၣ်အံၤလဲၣ်, အံၤအထူၣ်ဒီး, အသၣ်ဒီးဒူၣ်တဖျၢၣ်တဖျၢၣ်တဖျၢၣ်အလၢ်ပြံပြံလၢန့ၣ်, တီၢ်တဖၣ်ကအီၣ်ကွၢ်န့ၣ်နီၤ, တီၢ်တဖၣ်နီၤ, တီၢ်တဖၣ်ကီးဒံး, ကွၢ်ဒံးနီၤ, အသၣ်မံၤဒၣ်, မံၤန့ၣ်, မံၤဝဲ, အသၣ်မံဝဲ, အသၣ်မံမံနီၤလီၤတဲာ်လီၤ. ကနၣ်ဖုဝဲလဲၣ်, ပာ်ဖီဖီဘၣ်တဖီနီၤ, နမၤန့ၢ်ဘၣ်, အဆၢ, ပထံဆၣ်မး, ဆၢမးဒီး, ဖးန့ၣ်နဖုနီၤ, အကမူၣ်, ပုၢ်ဝဲၢ်ဖိနီၤ, အဘ့ၣ်တခါအံၤနီၤ, ပှၤဖးအူတနၤခါ, ပှၤကျ့ၤဟူတနၤခါ, ကျ့ၤဟူတနၤခါဒီးပုၢ်ဝဲၢ်နီၤ, ဒီးနချီဘ့ၣ်အဂ့ၤသ့ၣ်ယၤဘ့ၣ်, နချီ, ချီပှၤအီလုၢ်ထံန့ၣ်, ပှၤအီထံန့ၣ်, နံၣ်ခဲလၢာ်လီၤ, မ့ၢ်ကၠီပိၢ်လၢကွၢ်ဝဲအသ့ၣ်အီၤ, ဝ့ၢ်မးဒီးနီၤ, မၤတံၢ်ဆၢမၤဟးဖုဝဲဒီးဖျၢၣ်ဖုဝဲအိၣ်ဒီး အလီၤတဲာ်ဒီဒူၣ်လၢအဘ့ၣ်အိၣ်နကွၢ်ဖျၢၣ်ဖျၢၣ်ဖျၢၣ်, လီၤတဲာ်ခါယံၤဒီးမုၢ်တနံၤဒံး, နသးကွၢ်ယၤ, ယအီၣ်မးမးလီၤ, မးမးလီၤ ကၠီဖိတအီၣ်မး, အဝံၣ်မး, နအီၣ်ဂ့ၤလီၤ, ဘ့ဘ့ၣ် နဖိဖိဝါဖှီၣ်ဖီလံဧါ, ဖိဖိဝါတအိၣ်ဘၣ်, ပုၢ်ဖိနီၤ ဖိဖိဝါဒီဒူၣ်အံၤ ဖိခွါတဲဝဲဒၣ်လၢဖိဖိဝါတအိၣ်ဘၣ် အ့ၣ် ကနၣ်မနၤ, လဲၤလဲၤလဲၤ ယဖဲတၢ်မံၤလီၤ, ခူခူ, အဲၣ်ဒိးဒိးခူဟီ, နတၢ်တနံၣ်နီၢ်ဖီဝဲဒီး နဟ့ၣ်အီၤနကအိၣ်ဘၣ်နီၤ, တၢ်ခးပှၢ်ချ့မး ထီၣ်ချ့ဒီး, မနုၤဒ်လဲၣ်ဘ့ဘ့ၣ်, အဘူးတၢ်, ခူဒီး ခူဒံး, ဘၣ်ဖိနီၤ ဘၣ်ဖိဘၣ်အပၢ်, ဘၣ်ဖိနီၤ, ဘၣ်ဖိဘၣ်အပၢ်, ထဲန့ၣ်, ဖီၣ်လီၤစုန့ၣ်, ဖီၣ်လီၤစု, ဖီၣ်လီၤစုဒီး, ထဲလီၤစုန့ၣ်, ထဲဒီး ဖီၣ်န့ၣ်ဒီး, ထဲ, အ့ၣ်ဆဲးခံန့ၣ် ဆဲးခံန့ၣ်, အ့ၣ်ဆဲးလဲၣ်, အ့ၣ်ဆဲး, အ့ၣ်ဆဲး, OK, ဆဲးမ့ၢ်ဆိ, OK န့ၣ်လံ, န့ၣ်တဖီလံ, ကနၣ်လဲၣ် ခဲလၢာ်ကွၢ်ဒံး လဲၤပူၤဖိလဲၣ်, စီၤမုၢ်စးထီၣ်ခူၣ်ဖီဖီဝါလၢဒီးပူၤခိၣ်, ဟါ, ထီၣ်ဒီး နကျီတဲန့ၣ်, ဟးမ့ၢ်ယံာ်ဒီး, အဖီဆံးလံလဲၤလီၤ, အဖီဆံးလံဘၣ်က့ၤထီၣ်, ဘျီလဲၤမၤန့ၣ် နထဲဒံး ယၤ, ဟးဂီၤလံဧါ, တၢ်ဝဲ ခူၣ်လီၤလံဧါ, မၤသီတဖီဧါ, ခူၣ်ဒံး, ဟါ, လီၤဘှံးဒံး, တကံလၢၤဘၣ်, ပှၢ်လံ, န့ၣ် ယဖိခွါန့ၣ်ဒီးအသီတဖီလံနီၤ ပူဖိနီၤ, တမူတကိးဒီးပှၤဖိခွါဖးန့ၣ်နီၤ, အအုၣ်လံန့ၣ်, ကွၢ်ယၤ, ကွၢ်ယၤတၢ်ဝဲ အုၣ်လၢထးဒံးအီၣ်ဝံၣ်ဘၣ်နီၤ, ဟါ, ပညီဃံနတၢ်လၢာ်လံ. နတၢ်နကဲကီၤလၤဘၣ် နကဲပှၤကညီ နကဲပယီၤနတၢ်, နပုၢ်တဒါမၤတဲပှၤကညီနၤသ့ဒီး ပှၤယမါတဂၤအခူၣ်တၢ်ချ့မး, လီၤဘှံး, နတၢ်ခါဂ့ၤဧါလိာ်, ဂ့ၤဧါ, နအုၣ်မၤတဂ့ၤဒီး နဖီန့ၢ်စးဒ်အတဂ့ၤဘၣ်မူဒီး, အဂ့ၤဧါ, အဂ့ၤ, လၢဟံၣ်ဒံးမ့ၢ်မ့ၢ်အဂ့ၤန့ၣ်, စီၤမုၢ်စးလုၢ်လီၤတဲာ်ဒုးနီၤပူၤနီၤ, ပှၤထဲလံ, ပှၤလၢတၢ်ခုၣ်က့ ပှၤတၢ်ခုၣ်နီၤ, အီထံယၤ လၢတပှၤဒီဒူၣ်နီၤဖိဖိ, လီၤဘှံးဒံး, နန့ၢ်ပှၤဖီလံဧါ, ဒီဒူၣ်နီၤ, နတခူၣ်ဒီး, ခူၣ်ကဲလၢၤဘၣ်, လီၤဘှံးန့ၣ် လၢပူၤဝဲလၢဖီဖိဝါတဖီစ့မးဒံး, အလၢသ့ၣ်ခိၣ်, အလၢသ့ၣ်လိၤကွၢ်ဒံး, တၢ်ခးသ့ၣ်နီၤ, baby ခူၣ်ကွၢ်ဒံး, နခူၣ်ကွၢ်ဒံး, နစးကွၢ်ဒံး ကွၢ်ယၤ, လဲၣ်န့ၣ် ပူၤဖိခွါဒီးကစၢၢ်လံန့ၣ်, ကစၢၢ်လၢဟုသၣ်ခံလ့ၤလီၤလံနီၤ, တနၢ်ပူၤနီၤ ကွၢ်ကစၢၢ်ဒံး, ကစၢၢ်လၢဟုသၣ်ခံလ့ၤလၢာ်လံနီၤ. သးနံၣ်ဖျါတၢ်စ့မးနီၤ, မူခိၣ်စူၤတသီခံသီအဝဲဖျါတၢ်စ့မးနီၤ, ဖျါက့ၤသ့ဒီး, ပူၤလၢ ပုၢ်ဒ့ ထံထိၣ်နီၤ ကခးထိၣ်လၢ ခးထိၣ်ချံကွၢ်နီၤ, ထိၣ်သၣ်သၣ်ခါနီၤ, မးလီၤ, ထိၣ်ယူၤတၢ်ပခိၣ်ဒီးအိၣ် ထိၣ်လၢပခိၣ်ဒီး, ဘ့ၣ်ဆဲး, ထိၣ်ဘ့ၣ်ဆဲးလၢဘ့ၣ်, ခးဘၣ်, ဘၣ်ဘၣ်, ဘၣ်ဘိးဝဲလဲၣ် လၢဘၣ်ကျဲလၢညါ ကုၢ်ကုၢ် ပူဖိဒီးလၢကုၢ်တခါ ကုၢ်မနုၤတဲတဘၣ်နီၤ ပူဖိနီၤ, ပှၤညီသ့ၣ်ညါတၢ်ဂၤဂၤန့ၣ် comment တၢ်ချံထံနီၤ ပူဖိနီၤ, ကုၢ်ခါအီန့ၣ်ယါသ အီန့ၣ်, အီန့ၣ်ယါလီၤ, လၢပူဖိလၢကုၢ်တခါဖးန့ၣ်နီၤ ပူဖိဝဲဖိလၢသ့ၣ်ညါတဂၤ comment တၢ်ချံထံနီၤ ပူဖိနီၤ ဒ်ကၠီပိၢ်ဒ်သ့ၣ်ညါဘၣ်နီၤ, ပူဖိဝဲဖိလၢ ယဒဲမုၣ်ခံဂၤဟဲလၢလီၢ်ခံနီၤ, ပလဲၤဟဲနီၢ်စၢ်က့လီၤဘှ့ၣ်ယၤ, လၢနီၤနီၤ, နဟဲနီၢ်စၢ်သံလဲၣ် နမၤမတၤဒ်လဲၣ်, ကလီဖှံဖိနီၤ, လၢလၢဂၤဒီးပူဖိဖိလၢ တဒဲမုၣ်နီၢ်စၢ်က့လီၤဘှ့ၣ်ယၤ, ဘၣ်ဟဲဒၣ်ဘိကၠိဖးယံၤဧါ, ဖးယံၤနီၤ, နဟဲနီၢ်စၢ်နမၤမတၤဒ်လဲၣ်, ယပှၤန့ၣ်ဖုခိၣ် ယဟဲပီၢ်ဘၣ်ယကၠီခံ ယပီၢ်တချုးဒီး ဘၣ်ယဘၣ်ဟဲလၢတၢ်လီၢ်ခံ နီၢ်မ့ၢ်ဝံၤလံနဟဲဒၣ်န့ၣ်, ယအီၣ်မ့ၤဝံၤဒံးဘၣ်, အီၣ်မ့ၤတဝံၤဒီး, ယတမၤအီၣ်မ့ၤနီၤ, ဆီဖိကတ့, ဖီဝါမ့ၢ်ဝံၤမးနီၤ ပတက့ၤအီၣ်မ့ၤဒ်သိးနီၤ, ဖီဝါလဲၤလဲၤနကွၢ်ဘၣ်ဒ်, ယသးခိၣ်ဖီဝါကဲနီတဘျီဘၣ်နီၤ နသုထံၣ်ယခိၣ်ဖီဖီဝါသီသီတဘျီလီၤ နလီၤမၢ်ဖးယံၤမးနလဲၤဖဲလဲၣ်, လၢဖဲလဲၣ်, လီၤမၢ်ဖးယံၤမး လီၤမၢ်တဘျုးလါညါဒီး လဲၤလဲၤဖဲလဲၣ်, လၢဖိသၣ်ခွါအိၣ်ဝဲ, လၢဖိသၣ်ခွါအိၣ်နီၤ, ဆိကမိၣ်မုၢ်နီၢ်ဖိဖိသၣ်ခွါအိၣ်လံနီၤ, ဒီးမုၣ်ကနီၤသ့ၣ်ဖိသၣ်ခွါအိၣ်ဝဲ အိၣ်အဘီမၤဘၣ်ဘၣ် ပူဖိနီၤ ကဃုဖီဖီဝါတကၠိၢ်နီၤ ပူဖိနီၤ ဃုဖီဖီဝါဝံၤန့ၣ် ကက့ၤတ့အီၣ်ဒၣ်လၢဒဲးနီၤ ပူဖိနီၤ, ယခါအံၤ ခးဃုဖီဖီဝါတကၠိၢ်နီၤ ပူဖိနီၤ, န့ၢ်အါတအါ အီၣ်ခိးကွၢ်ဘၣ်တကိးနီၤ ပူဖိနီၤ, ဃုဝံၤမၤဟံၣ်တကွၢ်ထံၣ်ဒီး ပူဖိနီၤ ဃုဖီဖီဝါဝံၤလံနီၤ ကက့ၤလၢဒဲးလီၤ, က့ၤလၢဒဲးမၤဟံၣ်တကွၢ်ထံၣ်လီၤ န့ၢ်ဖီဖီဝါဖးအါယဲနီၤ တၢ်တခါအံၤ, တၢ်ခါနမူနၤနီၤ လၢတဲတထၢဒံး ကွၢ်ဘၣ်တကိး, ကွၢ်ဘၣ်တကိးလၢဟံၣ်မးနီၤ လၢဒဲးမးနီၤ တဲကမၣ် ကတုၤလၢဒဲးမၤဟံၣ်တကွၢ်ထံၣ်လီၤနီၤ. ပုၢ်ဖိဝဲၢ်ဖိလဲၣ်, ဟဲက့ၤတုၤလၢဒဲပူၤလၢနီၤ, မၤတၢ်ယဲၢ်လီၤဘှံးယၤ. ကျဲတဘိယကနၣ်လီၤနီၤ, ဘၣ်ဆံးတန့ၢ်က့ဘၣ်, ယတပဲလၢမး. ဝဲတ့အီၣ်တၢ်နီၤ, န့ၢ်ဖီဖီဝဲကလဲၤလဲၤမၤန့ၢ်ဖီဖီဝဲန့ၢ်ဖးအါယၤ, ဟံးဒ့ကွၢ်ဒံး, ဟံးဒ့ကွၢ်ပုၢ်ဖိဝဲၢ်ဖိဒံး. လၢပုၢ်ဖိဝဲၢ်ဖိနီၤ, လၢန့ၣ်ဖီဖီဝဲဒီးဒုးလူလီၤလံ. ဒီးဒူၣ်မးဒီးပုၢ်ဖိဝဲၢ်ဖိ, ဒီးဒူၣ်မး. မ့ၢ်ဒ်မုၢ်, နကွၢ်ယနီၢ်ခိၣ်ဒီးယၤဝဲတထုးဝဲဒၣ်ခါ, ယခိၣ်ညါ ယထုးအဃံမးလၢကျိၤဘၣ်, ထုးတချုးလၢၤဘၣ် တၢ်အါတလၢဒံးဧါ, အါတလၢဒံး ထုးတချုးလၢၤဘၣ်. ကဲမၤခဲမ့ၣ်အူကဖီတၢ်နပုၢ်နီၤ, ဖီမ့ၣ်နီၤ, ဖီမ့ၣ်ဖီကသူနီၤ, ကဖီကသူဒီးဖီဖီဖီဝါမ့ၢ်ဧါ. တၢ်ညါတဖီတဖီဖီဝါ တၢ်တၢ်ဝဲဟဲခိၣ်ဖီဖီဝါဘၣ်အီၣ်ဖီဖီဝါလဲၣ်နီၤ, ဘၣ်အီၣ်ဒီးမူအံၤတိၢ်ဘၣ်ဒီးတၢ်ဒိးတၢ်လၣ်နီၤ, အီၣ်အဂၤအီၣ်ဝံၣ်မး. လၢနီၤ ဖုၣ်ဖိနီၤ, တံၢ်တံၢ်ဒၢဒၢဒၢနီၤ, ကွၢ်ဒံး ဒ်အိၣ်ဒီးဘၣ်မး, ပမၤတဲဖဲနီၤ. ဝဲအဒ်လီၤတဲာ် လီၤဆှုဒီးဒူၣ်အဒ်ဝၤပာ်, ဒ်ဝၤပာ်, ဘၣ်ဒ်ဖိဒီး, မၤန့ၣ် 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 ဒ်ဒ်, ဒ်ဒီးဒူၣ်ဘၣ်, ဝဲ, ဝဲ, အဝဲဖိးန့ၣ်, ဒီးဒၢဝဲဒၣ်ဧါ, အဒ်ဖး အဒ်လီၤဆှုဒီးဒူၣ်ဒီးမုၢ်, နတရူးနၤဒ်ဖျိးလၢတၢ်ချၢဘၣ်. ဘၣ်ဘၣ်ဒ်ချၢအံၤဒီး, ဒဲလၢပူၤမူပူၤဝဲဒၣ်, လၢကၠီပိၢ်ဆိဖံမုၢ်နီၤ, တမူတကိးကွၢ်လဲၣ်, လၢယဖီနၤကၠီ, ပာ်ဒ်လီၤတဲာ်စှၤဘၣ်ဒ်, နဒ်လီၤတဲာ်စှၤဘၣ်န့ၣ် တၢ်ဖျါလီၤတဲာ်ဖး, နထၢမုာ်လၢၤဘၣ်လီၤဆှုလၢန့ၣ်, ဘှါတၢ် လၢန့ၣ်, ဘၣ်ဒ်, ကိၢ်နီၤ ဘီခါကိၢ်နီၤ baby. ကလဲၤဆီမ့ၢ်နီၤ, နၤ, ကတ့အီၣ်လဲၣ် ဖီဖီဝါနီၤ ပုၢ်ဖိနီၤ, ချီအဃိထံဒီးဖီဖီဝါ. ယၤဝဲယၤယၤ, လီၤတဲာ်ဘျုးဖျၢၣ်ညါလံ, မ့ၢ်, ယဲအီၣ်တကဲး, အံၤပျါနီၤ, တၢ်လီၢ်မၤယီၤ မၤတပၤလီၤ, ဒီးလၢတၢ်ဝဲနီၤ, တၢ်ဝဲ, အယၤ အဝဲ တၢ်တလိၣ်သၣ်, ဆ့နီၤသၣ်, ဆ့နီၤသၣ် လၢန့ၣ်တမူတကိးအိၣ်ဒီး ဆ့နီၤသၣ်ဒီးတခိးသၣ်ဒီး ဒီးတၢ်တလိၣ်သၣ်ဒီး ခိးသၣ်ဒီးဒူၣ် အိၣ်ဆ့နီၤသၣ်လိၣ်န့ၣ်လီၤ, အိၣ်ဆ့နီၤသၣ်လၢတမူတကိးဆ့, အံၤဆ့နီၤသၣ်နကွၢ်လံ, အံၤလဲၣ်, ဆ့နီၤသၣ် တခိးသၣ်ရၣ်ဒီး အံၤလၢယကထီၣ်သ့ၣ်ခံတမူတကိး ယကထီၣ်ဒ့အီၣ်တၢ်တလိၣ်သၣ်န့ၣ်, ထီၣ်လၢတၢ်တလိၣ်ခံန့ၣ်, အဂ့ၢ်ဒ်တၢ်, ဒီးဒူၣ်မၤလၢအသၣ် ထီၣ် ဆ့နီၤသၣ်လၢဒ့မုၣ်, အံၤအိၣ်လၢအဝဲန့ၣ် တခိးခံန့ၣ် လၢန့ၣ်ဖိသဒါန့ၣ် လဲၤထီၣ်ဒ့ဝဲဒၣ်န့ၣ်, ထီၣ်ဒ့ထီၣ်ဒ့, အရၣ်ဒီး, ယတဲနၤတခိးသၣ်ဒီးဒူၣ် ယတဲနၤ, တပျံၤကီးဒီး, နကူထၢန့ၣ် လၢအဝဲတၢ်တလိၣ်သၣ်ဂ့ၤမး. ယဒ်မုၢ်တၢ်တလိၣ်သၣ်လဲၣ်. ဖီမ့ၢ် အိ ယူကံလၢန့ၣ် လၢဘူးခ့ကျါန့ၣ်, သ့ၣ်ညါလၢကံဖးဒိၣ်ကံ, ကံခီန့ၣ်, အိၣ်လၢလီၤမုၢ်ကီး အိၣ်သ့ၣ်အိၣ်ခံန့ၣ်, အအိၣ်သ့ၣ်ကိး ပနွဲၣ်န့ၣ်, ယဒ့မုၣ်ဒ့ပနွဲၣ်သၣ်ဖျိလၢန့ၣ်, ဒ့ဖးဒ်, လၢန့ၣ်ပုၢ်ဒ့လၢဒ့န့ၣ်ဘူးဘူးလၢန့ၣ်, ဖျၢၣ်ဘၣ်လီၤ. ပက့ၤအီၣ်ထီၣ်ဒီးမူအံၤတိၢ်, မုၢ်ကၠီကဲတခါက့နီၤ. OK. ထံကျိပဝဲထံဃၣ်လၢဃၣ်သဲးဘၣ်အံၤနီၤ, ဘၣ်ဒီး ဂ့ၤဃီ ပှၤဖီဝါလံနီၤ, နမူဒိၣ်ကိးနီၤ, တၢ်ဂီၤညါခိၣ်ပှၤဖီဝါဟဲတၢ်နီၤ ကးကဲအံၤ, ပှၤဖီဝါဒုးဒီဒူၣ်န့ၣ် ပကွၢ်လၢခိၣ်ကဲလီၤ. အပှၢ်နီၤလံ, အပှၢ်တနီၤလံ. တၢ်ဖီအပှၢ်လံ, ဘၣ်အီၣ်သၣ်သၣ်ဝံၣ်မး, ယၤကွ့ခိးသၣ်, ယလၢညါမီၤဒီး စုဖုၣ်ဒီးညါမီၤဒုးနီၤ ကနါဒီး အံၤတမူတကိးသ့ဂၤ ပှၤဖီအဝံၤလံ ပကက့ၤအီၤလၢဒဲလီၤ. အိ ယဖိခွါလၢန့ၣ်အံၤ, ဘၣ်လဲၤဖိခွါ, ကဲကဲလၢမူမူလဲၣ်, အီၣ်လၢထံဝံၤ ဟးကဲအီၣ်လၢကဒါထံခဲကီးနီၤ, တမူတကိးယဖိဂၤ မ့ၢ်ထံၣ်ထီၣ်ထံးနၤ လိာ်ကွဲထံမုာ်မး, ဒီးတၢ်ကိၢ်ယၤလိာ်ကွဲထံမုာ်ကဲနီၤ. လၢတမူတကိးလၢပက ဖိဖးအီၣ်လိာ်ဒီး ပနွဲၣ်သၣ် ပနွဲၣ်သၣ်မံလံနီၤ, အလီၤတဲာ်လၢကျဲဘၣ်က့ၤစးကွၢ်စးဒ်အဝဲ, အသၣ်ပူၤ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  လၢမူတံၢ်ဒီးနီၤ. လၢနၤဖုအိၣ်နီၤ, ယဒ့မုၣ်အီၣ်လီၤတၢ်ဒိးနီၤ, တၢ်ဒိးလၢ တၢ်တလိၣ်သၣ်နီၤ, ကဖီလၢဖီဖီဝါန့ၣ် ဖုအိၣ်နီၤ, ထုးန့ၢ်အံသၣ်လံ. ဖီအီၣ်ခိၣ်ထံနီၤ ဖုအိၣ်နီၤ, အိၣ်လၢဖီဖီဝါလၢသံဟၢဝံၤနီၤ, သံဟၢဝံၤနီၤ ကွၢ်ဖျါဝါဖျါနီၤ, ဖီဖီဝါလၢဘၣ်ဝါနီၤ ဖုအိၣ်နီၤ, ဖီဖီဝါလၢက့ၤဖီဖီသူက့ၤသ့ဘၣ်နီၤ ဖုအိၣ်နီၤ, အခီၣ်သၣ်ဝံၣ်မးလၢမူကီး, စီၤမုၢ်ဆါအီၣ်တခီၣ်သၣ်လံနီၤ. တၢ်ကွၢ်ယၤအီၣ်တခီၣ်သၣ်ဝံၣ်မး, တၢ်နံၤဒုး, နံၤဒၢပူဝဲခံဂၤန့ၣ်, သုးဆံခးသူသူဒ်သိး ဖျီၣ်ခံသူသူဒ်သိးမ့ၢ်တၢ်န့ၣ်, သၢဂၤ သၢဂၤန့ၣ် လၢပုၢ်ဒ့ကျီလီၤ ပနွဲၣ်သၣ်မံလီၤ, ထံဆါလဲၣ်, ဘီက့လဲၣ်, ဘီက့လဲၣ်, တမူတကိးလၢမုၢ်ဆဲးလီၤဒီးဘၣ်ယၤ, ပနွဲၣ်သၣ်လဲၣ်, ကနါလီၤလဲၣ်, အသၣ်မံသၢဖျၢၣ်လၢလီၤ မ့ၢ်ကန့ၣ် အမံၤကနၣ်ဒီး, စ့မးဒၣ်, အကပိာ်တီၢ်ဂ့ၤမး ပနွဲၣ်သၣ်ခါ, ဒီးမုၢ်တကိးလဲၣ် ပုၢ်ဖိဝဲၢ်ဖိ နကွၢ်ဒံး, မံၤဘီဘီဘီကနၣ်နီၤ စၢ်ကွၢ်တဖျၢၣ်ဒံး, ဘၣ်လီၤဘဲမ့ၤ လီၤဘဲမ့ၤ ထံၣ်တၢ်လီၤမ့ၤလီၤအီၣ်ခဲလၢာ်နီၤ, တၢ်ဆံၣ်လၢအီၣ်ဘၣ်ဒၣ်နီၤ လီၤဘဲအီၣ်မ့ၤယဲ အချံအချီန့ၣ်, ဆၢမးလဲၣ် ပုၢ်ဖိဆၢတပှၢ်, နမ့ၢ်စၢ်ကွၢ်ဒံး, ဆၢမးနီၤ, တမ့ၢ်ခဲအီၤလဲၣ် ဒ်အံၤမံကိးဖျၢၣ်န့ၣ် ပျၢၤဖျၢၣ်, အမံကိးဖျၢၣ်လဲၣ်, ဒ်စၢ်ကွၢ်စီၤမုၢ်စၢ်ဒ်နီၤ, စၢ်ကွၢ်ဒ်နီၤ, လၢတမူတကိးလၢမး, နမူယၤ, စံးထံအၢအဘူးတၢ်ဒၣ်တၢ်သုတဘ့ၣ် ဝံၤဧါ, သးခါဝံၤမးဒီး, အချုးမးချီ, အကပတီၢ်အံၤမး, ပှၤအိၣ်ဖိဒီးခဲအံၤ, ချီဖိဒီးပဖီဝါ, ကွၢ်ပဖိလဲၣ်ပဖီဝါ, အီၣ်ကွၢ်တက့ၢ်က့ၤနီၤ ပဖိနီၤ, အီၣ်ဝံၤ ချီခိၣ်အီထံနီၤ, ကဲသုဒီးသးဒီတဘျုးမံၤနီၤ ပဖိနီၤ ယကတဲာ်တၢ်ဒိးခါနီၤ ပဖိနီၤ, တၢ်တလိၣ်သၣ် တၢ်တလိၣ်ဒိး, တၢ်တလိၣ်သၣ် တၢ်တလိၣ်ဒိး နီၣ်တပျိ လဲၤတခါ ဆူနအ့ၣ်သၣ်နီၤ တမူတကိးနီၤ, ဆူနအ့ၣ်သၣ်ဂၤဘ့မကီး ယလဲၤထီၣ်တၢ်တလိၣ်သၣ်န့ၣ် ဟဲက့ၤဘ့အီၣ်လိၤ အဝဲထီၣ်ဘံပာ်တၢ်လၢတၢ်တလိၣ်ခံဒီး, နအ့ၣ်သၣ်ခါဒီး အီၣ်တံၤသဝီနီၤ ပဖိနီၤ, ကိးချီအီၣ်ခိၣ်ထံတၢ်ခါ, တၢ်ခံခါအံၤ လၢပူဖိနီၤ ထံချီလာ်လံနီၤ, သ့ၣ်လီၤဖီဖီဝါလီၤနီၤ, ဖီဖီဝါလံ, ဖီဝါတကီၢ်လၢသူက့နီၤ ပူဖိနီၤ, ဖီဖီဝါလံ, သ့ၣ်လီၤ, တလူသၣ်, တၢ်ဒိးသၣ်လါလံနီၤ ပူဖိနီၤ, တၢ်ဒိးက တၢ်ဒိးလူၤမ့ၢ်နီၤ ပူဖိနီၤ, တၢ်တလိၣ်ဒိး တၢ်တလိၣ်သၣ် ပူဖိလၢ တၢ်နီၤ တၢ်သုတံၢ် သ့ၣ်ဖဲတၢ်သုတံၢ်နီၤ, တၢ်သုတံၢ် တၢ်သုမိၢ်ပှၢ်, ဒ်ဒီးမိၢ်ပှၢ်ခဲလၢာ်လီၤ ယီၤခဲလၢာ်နီၤ ပူဖိနီၤ ဝံၣ်ခုၣ်, ပၢ်ဒီးမိၢ်ပှၢ်ယၤဝဲဆံၣ်ထီၣ်ကဲနီၤ. Baby နအီၣ်တခိးသၣ်အီၤ, ယဖိအီၣ်တခိးသၣ်လဲၣ် နမူတကိးလဲၣ်, လၢအပာ်ကုခွါ, တၢ်သုဒံၣ်, ကွၢ်ပူဖိလံ, အံၤနပူဖိနီၤ ကဲခွါတထံၣ်နီၤ ကဲခွါဝံၤ, ဟ့ၣ်ဒံးတလးတကၠိၣ်နီၤ တလးလၢသးဒီးဘဲမး, ကွၢ်ဘၣ်တကိးထံၣ်နီၤ ပူဖိနီၤ, ပလၢ လၢပူဖိနီၤ လၢနီၤ, ကွၢ်ပူဖိလံ, ထီဘီလၢနီၤ ပူဖိနီၤ, တၢ်တလိၣ်သၣ်မံလံ တၢ်တလိၣ်ဒိးမံလံ, တၢ်တုၤလဲၣ်, စၢ်ခွါဒ်မၤသး စၢ်ခွါဒ်နီၤ, ပှၤတံၢ်ဆး, ကဲထီၣ်လံနီၤ ပူဖိနီၤ ကိးမံနီၤ, အယၣ်သးမၤသးကလီၤန့ၣ်, အယၣ်သးမၤဆံးဆံးဆၢဆၢနီၤ ပူဖိနီၤ, အဆံးလၢတၢ်ဂၤနီၤ, မ့ၢ်တၢ်တခါအံၤ ဆံးလၢတၢ်တခါနီၤ ပူဖိနီၤ, ဒီးပူဖိနီၤ ကိးမံနီၤ, ကၠီလီၤ အီၣ်မ့ၤအီၤ, တ့နီၤ ပူဖိနီၤ ကိးအီၣ်မ့ၤလီၤနီၤ, ကျဲ အီၣ်မ့ၤမတၤဒ်လဲၣ်, အီၣ်မ့ၤ, တၢ်တလိၣ်ဒိးဖီဖီဝါချီ, အပၢ်ယီၤဃုာ်ဒီးတၢ်သုဒံၣ်, လၢမုၢ်တိၢ်ညၣ်ဃ့, မုၢ်တိၢ်ညၣ်ပာ်ထူ, ပာ်ထူနီၤ ပူဖိနီၤ, တၢ်ဒိးချီဖီဖီဝါ တၢ်တလိၣ်သၣ် လၢပနွဲၣ်ဖျိ, ထံနအ့ၣ်သၣ်, တခီဖျိ, တခီဖျိန့ၣ်လီၤ တခီသၣ်ပှၢ်လံ, ကိးအီၣ်မ့ၤနီၤ ပူဖိနီၤ အီၣ်ဒံး, ပတီလီၤနီၤ, ပှၤလၢဒိးလီၤဘဲမ့ၢ်တကဲလီၤဘၣ်လံ တဆံးဆံးလီၤ ပလဲၤဟဲလၢမိၢ်အီၣ်လံတချုးဒၣ်ဘၣ်, ပှၤယၤဖုခိၣ်ပယၤ ဟဲအီၣ်, ဟဲတရီယၤန့ၣ် လၢမၤအီၣ်မ့ၤဘၣ်နီၤ, အီၣ်မ့ၤလံ အီၣ်လၢဒိၣ်ဒိၣ်လီၤ. လၢဒါ စၢ်ကွၢ်ဒံး, ဘျီကသုလၢ, ကိးဧါ, မ့ၢ်ကိးဒီး, ပျဲမး, ဘျီအိၣ်ခိးဝဲအထံဒံး မၤလဲၣ်, ဝံတံၢ်နမူယၤ, အနမူလၢပဖီဝါနီၤ, အဆၢလၢ, တၢ်တလိၣ်ဒိး တၢ်တလိၣ်သၣ်ထံ, အထံၣ်လၢတၢ, အထံၣ်လၢတၢ, အပူဖိနီၤ အီၣ်မ့ၤလီၤ မ့ၤခါ, မ့ၤခါဖဲကၠွဲမးနီၤ, ပှၤမ့ၤလၢအီၣ်ဝဲ ထံဆး, အဝဲနဘၣ်အ့ၣ်သ့လီၤ နအီၣ်ယူၢ်လီၤ အီၣ်ယူၢ်လီၤလီၤ. ပုၢ်ဖိဝဲၢ်ဖိမုၢ်ဂၤဖါတံၢ်ဖံဖုတမုၢ်တကိးနီၤ အီၣ်ဘူးအီယံၤနီၤ အီၣ်လၢမဲၢ်တီကျိၤ အီၣ်လၢဘၣ်မၢ် အီၣ်လၢမဲၢ်တီနီၤ, ဟဲအီၣ်မ့ၤဘၣ်တကိးန့ၣ်နီၤ, လၢခံကဟဲဒၣ် လၢကျဲကၠီပိၢ်နီၤ, ကၠီပိၢ်ဟဲအီၣ်ဂၢၢ်မ့ၤလၢပှၢ်ကျါနီၤ လၢပှၢ်ကျါလၢပှၤဒဲးလၢပှၤစ့နီၤ ပုၢ်ဖိနီၤ, လၢမုၢ်ဂၤဒဲးလၢ တၢ်ကူၣ်ဆါညါ, တၢ်ကူၣ်ဆါလၢကသူကိၢ် ကိၢ်မ့ၤကိၢ်ကိၢ်ဒီး လီၤဘဲယၤမ့ၢ်ဒီး ကသူကိၢ်ကိၢ်ဒီးမ့ၤကိၢ်ကိၢ်, ဝံၣ်ရၣ်, ဝံၣ်ကွၢ်နမူလၢပီဖီဝါ, အဆၢလၢတၢ်တလိၣ်ဒိးထံ, မ့ၢ်ပူဖိဒီး ဖုနဲအံသၣ်, ပှၤကိၢ်ယၤမၤအါယၤမၤဒိၣ်အနီၢ်တၢ်ဘျ့ဒီး, ပှၤဒီးမူတံၢ်, ဘၣ်ဘျၢခုၣ်လီၤ တၢ်တလိၣ်သၣ် အီၣ်ကကးလီၤ ကကးဝဲ, ဘၣ်ဘ့ဘ့ဟီမ့ၢ်ပပၢ်လဲၣ်, မ့ၢ်စးပၢ်ဘၣ်နီၤ ဘျီလီၤ, ကဲပပၢ်အဲၣ်ဖးဒိၣ်, ပပၢ်အဲၣ်ဖးဒိၣ်လဲၣ်, ယဖိခွါ, ယဖိခွါဖါတကျ့ၤမၤကံၣ်နၢ်လံနီၤ ဖုနီၤ, ဘၣ်လၢမံ, ဘၣ်လၢမံ, မ့ၢ်အလိၣ်မံဝဲနီၤ, နပပၢ်ဟ့ၣ်အီၤတၢ်ထံ, တၢ်ဆၢထံ တၢ်ဆၢထံအိၣ်တပူၤဒံး, ယမၤမ့ၢ်ဂၤမ့ၢ်ခုၣ်အံၤ မၤတၢ်ဘိကွၢ်ပၢ်ဝဲ, အဘ့နၤ, အဖိခွါလၢနဒိၣ်ဂၤမး, ဘၣ်ပသူဂၤဝံၤညါ, ပှၤယဒ့မုၢ်ဟဲကၠီၤဝဲ, မိၢ်တိၢ်ညါဟ့ၣ်, ညါဃုနီၤ, ညါဃု, ဝံၤတံၢ်, ဝံၤမး, အလဲၤလီၤသးက့ၤမးဒီး, ဒီး, တၢ်ဒိးချီထံဧါ ပှၤကၠီဖီမံၤတကပၢၤဘၣ်ပိာ်နီၤ, လၢအံၤဘျဲၣ်ဘၣ်, ကိၣ်န့ၣ်, အီၣ်ဘှံးလၢယကိၢ်ဝဲ ယအီၣ်, ယပာ်လီၤဘူၣ်လီၤဝဲ, အမ့ၢ်လီၤ, အမ့ၢ်လီၤ, အီၣ်မ့ၤဝံၤတဘျုးဂၤလံနီၤ ပုၢ်ဖိဝဲၢ်ဖိနီၤ တမုၢ်တကိးလဲၣ်, လဲၤအီၣ်တၢ်သၢဂၤလီၤ, သၢဂၤဒီး သီဆဲခါသူသူဖျီခံသူသူ, လၢဂၤဒီးခီလဲၣ်ဆဲခါသူသူလၢအီၣ်တၢ်ဖျီခံသူသူနီၤ, မၤယါဝံၤဧါ, လၢငါအီၣ်မ့ၤ, တၢ်စံးဆၢအီၣ်မ့ၤတပီၢ်တၢ်န့ၣ် ပဖၢကါလံန့ၣ်, တဲဝဲမ့ၢ်သးမၤတိၢ်ဝဲနထံဧါ, ဝံၤမး, ဖုဘိဖိ ကသူကကလၢာ်လီၤ ဖုဘိနီၤ, ကသူကကလၢာ်လီၤ, အီၣ်ဒံး ဘ့ဘ့ နအီၣ်မနုၤဒံးဘ့ဘ့, ပနွဲသး, ပနွဲသးအီၣ်ဝံၤဧါ, နမ့ၢ်ဝံၤလံ, အီၣ်ဝံၤလံဧါ, လၢကါလံ, လၢကီၢ်ဝဲမ့ၢ်သးအီၣ်ဒံးမၤဘၣ်လီၤ, ကၠီကသူခါဝံၤဧါ, ပၢ်က့ၤထၢၣ်မးတန့ၢ်လၢၤ, ဖုဘိနီၤ အီၣ်မ့ၤအီထံဝံၤလံနီၤ အီၣ်မ့ၤအီထံဝံၤတပူၤနီၤ အီၣ်ဝံၤမ့ၢ်ဧါ, အီၣ်ဝံၤမး, အီၣ်ညါမံခ့လဲၣ် မံခ့လဲၣ်လိၤ အီၣ်ဃုာ်အီၣ်ဒီးတၢ်ကသူထံတကပၤလဲၤလိၤ, ယအီၣ်ဒံးပဖၢဘူၣ်တသ့ၣ်ဖး, အီၣ်ပှၤတၢ်မံခ့ မ့ၢ်သးမံခ့လီၤ, လဲၤဒါဝံၤဧါဒါ, ဝံၤကနၤနီၤ, ဖုဘိနီၤ ပှၤကသူထံဂၤဝံၤတပူၤနီၤ ဖုဘိနီၤ, တၢ်လီၤဆီဒံးအိၣ်နီတမံၤဘၣ်နီၤ ဖုဘိနီၤ ဃးဃုတၢ်ဒိးတၢ်လၣ်လၢပှၢ်ကျါနီၤ ဖုဘိနီၤ ဃးဃုအီၣ်န့ၣ်ယဲနီၤ န့ၢ်ဖီဖီဝါယဲ န့ၢ်ဖီဖီဝါန့ၢ်ဖးအါယဲနီၤ, ဖီဖီဝါန့ၢ်တပူၤန့ၣ် တၢ်တခါန့ၣ် ဖီနီၤ ခ့ကၠီလၢဟံၣ်န့ၣ်နီၤ ခ့ကၠီလၢဟံၣ်န့ၣ် ပာ်လၢခံန့ၣ် ပာ်လၢခံ ပာ်အီၤလၢတၢ်ကိၢ်ခါနီၤ တၢ်စုၣ်ခါတဲကမၣ်နီၤ, ပာ်အီၤလၢတၢ်စုၣ်ခါနီၤ ဖုနီၤ ပာ်လၢတၢ်စုၣ်ခါတုၤလၢတၢ်ချံ လၢတၢ်ချံန့ၣ် ဖုနီၤ ပှၤ တုၤတနံၣ်ညါနီၤ, ဖုဘိနီၤ ကမၤကတၢၢ်တၢ်ဂီၤမူကဲအံၤနီၤ, တဲဒီး စီၤမုၢ်စး တၢ်ဘျုးနီၤ လၢကွၢ်ဒီးပတၢ်ဂီၤမူန့ၣ်နီၤ, ကွၢ်ပတၢ်ဂီၤမူမ့ၢ်မုာ်န့ၣ် ကိး like န့ၢ်ဝဲယဲနီၤ, subscribe follow နီၤ, မ့ၢ်ဘၣ်သးထံၣ်လၢမတၤဒ်လဲၣ်န့ၣ် comment လီၤန့ၣ်နီၤ, တၢ်န့ၣ်အဖဲဃုဝဲဒၣ်န့ၢ်အီၣ်ပီၤဖီတပူၤညါ, န့ၢ်အီၣ်တဂၤတတဲညါနီၤ, တဂၤတတဲဃုသးတဲန့ၣ်, အိၣ်ဒံးဒီဒူၣ်ဒံးတၢ်ကိၢ်မၤတပ့ၢ်လၢၤဒီး ဟဲက့ၤအိၣ်ဘှံးအီၣ်မ့ၤအီထံ, ပဘျီမုၢ်ဘၣ်လီၤလီၤ ပကက့ၤလီၤ, ပီၤဖီဝါန့ၢ်ဒူၣ်အီၤဒီး ပကလိဃ့ဘၣ်က့ၤသ့ဃီ က့ၤလိဃ့အီၣ်ပာ်အီၣ်လၢ တၢ်စူၤခါတုၤလၢတၢ်ချံခါကီး ဖိသၣ်ပှၤကၠီဒီးဖိသၣ်ကိၢ်ဒံးယၤနီၤ, ဘျုးဖးဒိၣ်နီၤ လၢကွၢ်ဒီးပတၢ်အိၣ်မူယွၤဆိၣ်ဂ့ၤသုဒီး ဟံၣ်ဖိဃီဖိကိးဂၤဒဲး. နတမုၢ်တဲဒၣ်မ့မ့ၢ် ဧါ, တဲဘၣ်လဲၣ်, တဲတဘၣ်ဘၣ်နၤ, တဲကွၢ်မ့ၢ်အါနီၤ, ให้กดไลค์ กด Subscribe ด้วยนะคะ. နဖိနကမၤကတဲတၢ်အိၣ်မူဒ်န့ၣ်, ကနၤန့ၣ်, ပုၢ်ဖိဝဲၢ်ဖိမုၢ်ဖါတံၢ်ဖံဖုဒီးမုၢ်တကိးနီၤ လၢကွၢ်တၢ်အိၣ်မူအဆိအချ့ကိးဂၤဒဲးနီၤ တၢ်ဘျုးဖးဒိၣ်ကိးဂၤဒဲး ဘၣ်ဘၣ်နီၤ, ထံၣ်တၢ်အိၣ်မူအသီတကါနီၤ, အဆိအချ့.